ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤ, ယပှၤကလုာ်ကညီဖိလၢဟီၣ်ခိၣ်ချၢခဲလၢာ် လၢအဲၣ်တၢ်မ့ၢ်တၢ်တီခိၣ်နၢ် သရၣ်သမါလၢဂဲၤဆၢထၢၣ်ဒီးဂဲၤလီၤတၢ်လၢပှၤကလုာ်ဂီၢ်တီတီလိၤလိၤသ့ၣ်တဖၣ်ခဲလၢာ်, မ်ယွၤတၢ်ဆိၣ်ဂ့ၤအါကလၢၤဘၣ်လၢသုလိၤ မ့ၢ်ပတၢ်ဆၢဂ့ၤဆၢဝါဘၣ်သုန့ၣ်လီၤ. ဒီးတကတီၢ်ညါအံၤန့ၣ် အဝဲန့ၣ် ယသးအိၣ်ဟဲ တဲဒီးဒုးနၢ်ဟူဘၣ်ဒၣ်က့ၤ ကမျၢၢ်ကီၢ်ပူၤကီၢ်ချၢ လၢဘၣ်ဃးဒီးသုးခိၣ်အဲၣ်စ့ဝါ အတၢ်ဂ့ၢ်တၢ်ကျိၤလၢရၤလီၤသးလၢကလံၤကျါ ဒီးလၢဒုးဒ့ဒီဝဲဒၣ်ကမျၢၢ်သ့ၣ်တဖၣ်အသူၣ်အသး, ဒီးဒုးကမၢကမၣ်ဝဲဒၣ်ကမျၢၢ်သ့ၣ်တဖၣ် လၢသုးခိၣ်အဲၣ်စ့ဝါတၢ်ဂ့ၢ်တၢ်ကျိၤတဆံးတက့ၢ်. ဒီးသုးခိၣ်အဲၣ်စ့ဝါတၢ်ဂ့ၢ်တၢ်ကျိၤလၢ ရၤလီၤသးလၢကလံၤကျါလၢ တဲဝဲဒၣ်လၢသုးခိၣ်နၢၤဒါဟဲလၢကီၢ်ချၢ အတၢ်ဂ့ၢ်တၢ်ကျိၤမ့ၢ်ဂ့ၤ, ဒီးဘၣ်ဃးဒီး တၢ်သုးခိၣ်နၢၤဒါလံၣ်အီၣ်ကျိၣ်လံၣ်အီၣ်စ့မ့ၢ်ဂ့ၤ, တၢ်ဂ့ၢ်တၢ်ကျိၤတခါန့ၣ် အဝဲ သုးခိၣ်အဲၣ်စ့ဝါအနီၢ်ကစၢ်ဒၣ်ဝဲန့ၣ် တဲရှဲက့ၤဝဲဝံၤလံ, ဒီးလၢတၢ်ဖံးတၢ်မၤပျီပူၤဃီဒီး လၢတၢ်စံးတၢ်ကတိၤတၢ်တပာ်သူၣ်ပာ်သးဘၣ်ဖီခိၣ်ဃီဒီး အကကမူးကကမၣ်တဆံးတက့ၢ်ကအိၣ်ဝဲ အနီၢ်ကစၢ်ဒၣ်ဝဲအၢၣ်လီၤဝဲ, ဒီးလၢ တၢ်ဂ့ၢ်ဝဲန့ၣ်အဖီခိၣ်ဃီဒီး ပှၤလၢအဃု ဂုာ်ကျဲးစၢးဃုဝဲဒၣ်ဒ်သိးဒီးကဒိးန့ၢ်န့ၢ်တၢ်အဆၢတဲာ်ဒီး တၢ်သံသူမီၤကျၢ် ကချုးန့ၢ်ဝဲအဂီၢ်ဃီဒီး ချုးန့ၢ်ဝဲတစဲး ဒွဲၣ်ဝဲတစဲး ချုးန့ၢ်ဝဲတစဲးဒီး ပြဲးလီၤသးတစဲးလၢတၢ်န့ၣ်အဃိဒီး ဒုးကမၢကမၣ်ဝဲဒၣ် အဝဲန့ၣ် ကမျၢၢ်ကီၢ်ပူၤကီၢ်ချၢလၢတၢ်န့ၣ်အဃိဒီး ယနီၢ်ကစၢ်ဒၣ်ယဲ ယဟဲတဲရှဲဒုးနၢ်ပၢၢ်ဝဲဒၣ်ကမျၢၢ်တဆံးတက့ၢ် ဒီးသုးခိၣ်အဲၣ်စ့ဝါအနီၢ်ကစၢ်ဒၣ်ဝဲတဲရှဲဒၣ်က့ၤဝဲဝံၤလံ. လၢတၢ်ဂ့ၢ်တခါအံၤအဖီခိၣ်န့ၣ် အတၢ်ပိာ်ထွဲဃီန့ၣ်မ့ၢ်ဒ်အံၤ, အဝဲကးဒီးဖဲဒၣ်ပသရၣ်မုၣ်မူမူအ့, ပသရၣ်ဝါခုၣ်, သရၣ်ဝါ Facebook, ဒီးအတံၤအသကိးသ့ၣ်တဖၣ်က့ၤလီၤလၢထံလီၢ်ကီၢ်ပူၤန့ၣ် အဝဲတၢ်အိၣ်သးန့ၣ်မၤသးဒ်သိးဒီး တၢ်ဖုးထံဖုးထီ တၢ်သဘံၣ်သဘုၣ် တၢ်ထံၣ်ကမူးထံၣ်ကမၣ်လိာ်သးန့ၣ် ဟဲပၢၢ်ထီၣ်ဝဲ. လၢတၢ်ဂ့ၢ်တခါဝဲန့ၣ်အဖီခိၣ်န့ၣ် ယအဲၣ်ဒိးတဲအတၢ်ဘၣ်ထွဲတစဲးဖိဒ်အံၤ လၢအပူၤကွံာ်န့ၣ် ယနီၢ်ကစၢ်ဒၣ်ယဲန့ၣ် ယတဒိးနုာ်ဒိးနၢ် ယတနုာ်လီၤမၤသကိးဒီးလၢယပှၤကလုာ်အတၢ်ဖံးတၢ်မၤဘၣ်. ယထံၣ်လၢ အဝဲန့ၣ် သရၣ်ဝါ Facebook အနီၢ်ကစၢ်ဒၣ်ဝဲန့ၣ် ဟူးဂဲၤက့ၤလၢထံလီၢ်ကီၢ်ပူၤ က့ၤလၢအပှၤကလုာ်ကျါ က့ၤတိစၢၤမၤစၢၤတၢ် ယထံၣ်လီၤဒီး ယသူၣ်ခုသးခု ယသူၣ်မုာ်သးမုာ် ယဆိကမိၣ်ခူသူၣ်ဘၣ်လၢယသူၣ်ကံၢ်သးလဲပူၤန့ၣ် ယဆိကမိၣ်ခူသူၣ်ဘၣ်လၢယသးပူၤန့ၣ် အီ ယပှၤကလုာ်န့ၣ် အဲၣ်အပှၤကလုာ်, ယပှၤကလုာ်န့ၣ် လၢအိၣ်ဒီးတၢ်ကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် ဂဲၤဆၢထၢၣ်ဟူးဂဲၤဒံးတၢ်လၢအပှၤကလုာ်အဂီၢ်လီၤ. လၢတၢ်န့ၣ်အဃိန့ၣ် မုၢ်ကအိၣ်ဝဲတနံၤန့ၣ် လၢပကဒိးန့ၢ်ဘၣ်က့ၤပထံသဘျ့ကီၢ်သဘျ့န့ၣ် ပတၢ်မုၢ်လၢ်အိၣ်လီၤ. လၢတၢ်ဆိကမိၣ်ဒ်န့ၣ်န့ၣ် အိၣ်ဘၣ်လၢယသူၣ်ကံၢ်သးလဲပူၤ ဒီးယထံၣ်ဘၣ်လၢသရၣ်မုၣ်မူမူအ့နာ်က့န့ၣ် အိၣ်ဒီးတၢ်ကူၣ်ဘၣ်ကူၣ်သ့ ဖျိတဲာ်ဖျိတီၤ ပပာ်ကဖုလၢသးလၢအဃိ ပထံၣ်လၢပပှၤကလုာ်န့ၣ် အိၣ်ဒီးတၢ်ကူၣ်ဘၣ်ကူၣ်သ့ လၢတၢ်န့ၣ်အဃိဒီး ပဆိကမိၣ်ဘၣ်စ့ၢ်ကီးလၢပသူၣ်ကံၢ်သးလဲပူၤန့ၣ် ပှၤသ့ၣ်တဖၣ်အံၤမ့ၢ်ဒၣ်ပှၤသူၣ်ဘီၣ်သးစၢ်လီၤ. ခါဆူညါန့ၣ် မ့ၢ်ဘၣ်ကဲခိၣ်ကဲနၢ်ဒီး ပကဟ့ၣ်ဂံၢ်ဟ့ၣ်ဘါအဝဲသ့ၣ်, ပကအိၣ်လၢအလီၢ်ခံဒီး ပကဆီၣ်သခူဒီးအဝဲသ့ၣ်, ဒ်န့ၣ်အသိးဒီးသရၣ်ဝါခုၣ်အနီၢ်ကစၢ်ဒၣ်ဝဲစ့ၢ်ကီးန့ၣ် ယထံၣ်လၢအိၣ်ဒီးတၢ်ကူၣ်ဘၣ်ကူၣ်သ့စ့ၢ်ကီး ပပာ်လုၢ်ပာ်ပှ့ၤနသု ပအဲၣ်ဘၣ်နသု ပပာ်ကဖုလၢသးလၢသုဃိ လၢသုအိၣ်ဒီးတၢ်ကူၣ်ဘၣ်ကူၣ်သ့ လၢမ့ၢ်ဘၣ်ပဟ့ၣ်ဂံၢ်ဟ့ၣ်ဘါသု ပကဟ့ၣ်ဂံၢ်ဟ့ၣ်ဘါသု, နာ်က့ဂီၢ်ဒီး ပမ့ၢ်ကွၢ်လၢသုတၢ်ဟူးတၢ်ဂဲၤ သုတၢ်ဖံးတၢ်မၤတၢ်အိၣ်ဖျါဃီဒုး ဒ်ပှၤသးပှၢ်တဲဝဲဒၣ် သ့ၣ်န့ၣ်ပှၤကွၢ်လၢအသး, ပှၤကညီန့ၣ် ပှၤကွၢ်လၢအတၢ်ဟူးတၢ်ဂဲၤဒီးအတၢ်ဖံးတၢ်မၤလၢအအိၣ်ဖျါ လၢတၢ်န့ၣ်အဃိန့ၣ် တၢ်ဆၢကတီၢ်ဖဲဒၣ်လၢဒၣ် ပသုးခိၣ်ကျၢၢ်နၢၤဒါဟဲလၢကီၢ်ချၢအဆၢကတီၢ်န့ၣ် အဝဲပသရၣ်မုၣ်မူမူအ့သ့ၣ် ပသရၣ်ဝါ Facebook သ့ၣ် သရၣ်ဝါခုၣ်သ့ၣ် ယထံၣ်ဘၣ်လၢက့ၤလီၤဝဲဒၣ်လၢက့ၤလီၤဟးဝဲလၢခိၣ်နၢ်သ့ၣ်တဖၣ်အကျါလၢထံလီၢ်ကီၢ်ပူၤန့ၣ် လၢတၢ်န့ၣ်အဃိဒီးလၢတၢ် တဲဒံးတဲသကိးဒီးတၢ်ကူၣ်တရံးတၢ်ကွဲန့ၢ်လွဲန့ၢ် ဒီးတၢ်ဆီတလဲအဖီခိၣ်ဒီးတၢ်အိၣ်သးခဲလၢာ်ခဲဆ့ ပတသ့ၣ်ညါဘၣ်. နာ်က့လၢပထံၣ်ဘၣ်တမံၤဃီန့ၣ် တၢ်အိၣ်သးန့ၣ်မၤသးဒ်သိးဒီးတၢ်အဒူၣ်အဆၢန့ၣ်အိၣ်ထီၣ်ဝဲ. တၢ်လၢယအဲၣ်ဒိးတဲဃီန့ၣ်ဒ်အံၤ, သုအိၣ်နာ်က့ဒီးတၢ်ကူၣ်ဘၣ်ကူၣ်သ့န့ၣ် သုမ့ၢ်တသ့ၣ်ညါတၢ်မ့ၢ်တၢ်တီဒီး သုမ့ၢ်တဂဲၤဆၢထၢၣ်လၢတၢ်မ့ၢ်တၢ်တီ, သုမ့ၢ်တခွဲးတၢ်ဘၣ်ဒီးတၢ်ကမၣ်ဘၣ်န့ၣ် သုအိၣ်ဒီးတၢ်ကူၣ်ဘၣ်ကူၣ်သ့နာ်က့န့ၣ် အလုၢ်အပှ့ၤတအိၣ်ဘၣ်. ကမျၢၢ်သ့ၣ်တဖၣ်န့ၣ် ခိးကွၢ်သုအါမး, ဒီးသုအိၣ်ထီၣ်အိၣ်လီၤသုတၢ်ဖံးတၢ်မၤန့ၣ် ဘၣ်ကမၣ်န့ၣ် ကမျၢၢ်သ့ၣ်တဖၣ်န့ၣ် ပဲာ်ထံနီၤဖးဘၣ်ဝဲဒၣ်လီၤ. လၢတၢ်န့ၣ်အဃိန့ၣ်န့ၣ် ပထံၣ်ဘၣ်လၢသုတၢ်ဖံးတၢ်မၤတၢ်ဟူးတၢ်ဂဲၤန့ၣ် သုက့ၤဒီးဟ့ၣ်ဂံၢ်ဟ့ၣ်ဘါဝဲဒၣ်ခိၣ်နၢ် လၢအမ့ၢ်ဝဲဒၣ် KNU အခိၣ်အနၢ် လၢဘၣ်တၢ်သ့ၣ်ညါအီၤလၢ NCA အခိၣ်အနၢ်သ့ၣ်တဖၣ်န့ၣ် သုက့ၤဖီၣ်လီၤစုမၤသကိးဒီးအဝဲသ့ၣ် သုက့ၤဟ့ၣ်ဂံၢ်ဟ့ၣ်ဘါအဝဲသ့ၣ်, လၢတၢ်န့ၣ်အဃိန့ၣ် တၢ်လၢယအဲၣ်ဒိးတဲအတၢ်ပိာ်ထွဲခီန့ၣ်မ့ၢ်ဒ်အံၤ, ပကက့ၤကွၢ်ကဒါက့ၤအဘူးကတၢၢ်လၢတဘျီလၢ်လၢ်ဖဲတၢ်ဒုးတၢ်ယၤအိၣ်ထီၣ်, တၢ်ပိာ်ထွဲဒီးအခံဒ်သိးဒီးပှၤဘၣ်ကီဘၣ်ခဲအိၣ်ထီၣ်, တၢ်လၢအလၢာ်ဘူၣ်လၢာ်စ့ၤလၢဒုးယၤတၢ်ပီးတၢ်လီမ့ၢ်ဂ့ၤ, တၢ်ချံတၢ်သၣ်မ့ၢ်ဂ့ၤ, တၢ်ဘၣ်ဒိဘၣ်ထံးအတၢ်ဒ်သိးထီၣ်တၢ်ဆါဟံၣ်သ့ၣ်တဖၣ်မ့ၢ်ဂ့ၤ, ဒ်သိးဒီးပှၤဘၣ်ကီဘၣ်ခဲအိၣ်ဒီးဒ်သိးတၢ်အီၣ်တၢ်အီသ့ၣ်တဖၣ် ကသံၣ်ကသီသ့ၣ်တဖၣ်မ့ၢ်ဂ့ၤန့ၣ် ပှၤလၢအဘၣ်ကိၢ်ဘၣ်ဂီၤန့ၣ်မတၤလဲၣ်. ပှၤလၢအဘၣ်ကိၢ်ဘၣ်ဂီၤဒီးဘၣ်ဃုကျိၣ်စ့န့ၣ် တၢ်ကရၢကရိအခိၣ်အနၢ်သ့ၣ်တဖၣ်န့ၣ်, ဒ်အမ့ၢ်ဝဲဒၣ်ပသရၣ်ဒိၣ်လွဲဖီသ့ၣ်မ့ၢ်ဂ့ၤ, သရၣ်ဒိၣ်လွဲဖီမ့ၢ်ဂ့ၤ, သရၣ်အူကွဲၤမ့ၢ်ဂ့ၤ, သရၣ်ဒိၣ်ဒဲနံၤမ့ၢ်ဂ့ၤ, သရၣ်ဒ့ဘ့ၣ်လီဒူသ့ၣ်မ့ၢ်ဂ့ၤ, သရၣ်စီၤဖူသူလ့ၤသ့ၣ်မ့ၢ်ဂ့ၤ, တၢ်ကရၢကရိအခိၣ်အနၢ်သ့ၣ်တဖၣ်န့ၣ် ဘၣ်ဂုာ်ကျဲးစၢးစံၣ်ပတ့ၤဃုကျဲဘိးဘၣ်ရၤလီၤဒ်သိးကဒိးန့ၢ်ဘၣ် တၢ်ဆီၣ်ထွဲမၤစၢၤလၢထံဖိကီၢ်ဖိကမျၢၢ်အအိၣ်န့ၣ် ပှၤသ့ၣ်တဖၣ်န့ၣ် ဘၣ်ကဲထီၣ်က့ၤလၢပဒိၣ်ပပှၢ်သ့ၣ်တဖၣ်န့ၣ်အလီၢ်. လၢတၢ်န့ၣ်အဃိန့ၣ် သုဆီၣ်ထွဲဝဲဒၣ်ပဒိၣ်ပပှၢ် သုဟ့ၣ်ဂံၢ်ဟ့ၣ်ဘါ သုက့ၤအိၣ်ဃူဝဲဒၣ်ပဒိၣ်သ့ၣ်တဖၣ်န့ၣ် အဘျုး အတၢ်ကဲဘျုးကဲဖှိၣ်မနုၤအိၣ်လဲၣ်. ဒ်သိးဒီး တဘျီလၢ်လၢ်ဖဲတၢ်ကီတၢ်ခဲပၢၢ်န့ၣ် ပဒိၣ်သ့ၣ်တဖၣ်န့ၣ် မၤစၢၤမနုၤတမံၤလဲၣ်. မ့မ့ၢ်ဒ်န့ၣ်သၢပျၢၤဃီဒီး ပှၤလၢဘၣ်ကိၢ်ဘၣ်ဂီၤမ့မ့ၢ်ဒၣ် တၢ်ကရၢကရိသ့ၣ်တဖၣ်န့ၣ် အခိၣ်အနၢ်အဃိဒီး ပဒိၣ်ပပှၢ်သ့ၣ်တဖၣ်န့ၣ် အိၣ်ဒံးမၤမနုၤလဲၣ်. ပဒိၣ်ပပှၢ်သ့ၣ်တဖၣ်န့ၣ် မ့ၢ်တအိၣ်ဘၣ်နာ်က့သ့လီၤဒီး လၢတၢ်န့ၣ်အဃိန့ၣ် သုမ့ၢ် သုတၢ်ဖံးတၢ်မၤ သုတၢ်ဆီၣ်ထွဲသ့ၣ်တဖၣ် သုမ့ၢ်က့ၤအိၣ်ဃူက့ၤဒၣ်ခိၣ်နၢ်ပဒိၣ်ပပှၢ်သ့ၣ်တဖၣ်ဝဲန့ၣ် NCA ခိၣ်နၢ်သ့ၣ်တဖၣ်ဝဲန့ၣ်န့ၣ် သုမ့ၢ်က့ၤအိၣ်ပူၤဒီးက့ၤ က့ၤအဝဲဖီၣ်လီၤစုမၤသကိးဒံးဒီးခိၣ်နၢ်သ့ၣ်တဖၣ်န့ၣ် ကမျၢၢ်န့ၣ် ကွၢ်ဒီးသ့ၣ်ညါတၢ် ဆၢကတီၢ်ခဲခဲအံၤန့ၣ် တမ့ၢ်ဆၢကတီၢ်လၢပှၤလံၣ်အီၤလီအီၤသးန့ၣ်အဆၢကတီၢ်လၢၤဘၣ်. ဆၢကတီၢ် မ့ၢ်ဝဲတၢ်ဆၢကတီၢ်လၢတၢ်လဲၤထီၣ်လဲၤထီအဆၢကတီၢ်လံ. နအိၣ်ခဲခဲအံၤန့ၣ် နအဲၣ်ဒိးကိးလီၤဖိလၢထံလီၢ်ကီၢ်ပူၤန့ၣ် တဲသကိးတၢ်မဲာ်သကိးမဲာ် နၢ်ဟူတဘျီဃီခဲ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 အံၤ ကိးဆၢကိးကတီၢ်ဒဲးလီၤ. လၢတၢ်န့ၣ်အဃိန့ၣ် သုမ့ၢ်က့ၤဟ့ၣ်ဂံၢ်ဟ့ၣ်ဘါဝဲဒၣ်ခိၣ်နၢ်သ့ၣ်တဖၣ်ဝဲန့ၣ်န့ၣ် သုမ့ၢ်က့ၤဟ့ၣ်ဂံၢ်ဟ့ၣ်ဘါဝဲဒၣ်ခိၣ်နၢ်သ့ၣ်တဖၣ်လၢအမၤသကိးဒီးဒုၣ်ဒါ လၢအကတွံၢ်လီၤဝဲဒၣ်အထုးတရံးဝဲဒၣ်ခိၣ်နၢ်သ့ၣ်တဖၣ်လၢအဟူးဂဲၤလၢတၢ်ဒုးတၢ်ယၤ လၢကဆီၣ်ဖျိးထီၣ်ဝဲဒၣ်ဒုၣ်ဒါလၢအဟီၣ်ကဝီၤပူၤသ့ၣ်တဖၣ်န့ၣ် သုမ့ၢ်က့ၤအိၣ်ဃူဝဲဒၣ်ခိၣ်နၢ်သ့ၣ်တဖၣ်န့ၣ် အတၢ်ကဲဘျုးကဲဖှိၣ်တအိၣ်ဘၣ်. ဒီးကမျၢၢ်ဒၣ်လဲာ်န့ၣ် ထံၣ်သုတရှဲဘၣ်. ဒီးတမ့ၢ်စ့ၢ်ကီးကျဲလၢအဘၣ်ဘၣ်. တၢ်လၢယအဲၣ်ဒိးတဲန့ၣ် သုတၢ်ကူၣ်ဘၣ်ကူၣ်သ့လၢအအိၣ်ဒီးသုန့ၣ် သုကဃုထၢတၢ်မ့ၢ်တၢ်တီ ဒီးသုကကွၢ်တၢ်ဘၣ်ဒီးတၢ်ကမၣ်, သုကကွၢ်ဝဲဒၣ်ခိၣ်နၢ်လၢအဂဲၤဆၢထၢၣ်လၢတၢ်မ့ၢ်တၢ်တီ လၢတၢ်ကဂဲၤန့ၢ်န့ၢ်က့ၤထံသဘျ့ကီၢ်သဘျ့န့ၣ် အိၣ်ဖဲလဲၣ်ဒီး သုကဟ့ၣ်ဂံၢ်ဟ့ၣ်ဘါဘၣ်တက့ၢ်န့ၣ် မ့ၢ်ယနီၢ်ကစၢ်ဒၣ်ယဲ ယတၢ်ဟဲပဲာ်ထံနီၤဖးဒီးရှင်းပြက့ၤဝဲဒၣ်ကမျၢၢ်လၢကီၢ်ပူၤကီၢ်ချၢကိးဂၤဒဲးဒီးကနၢ်ပၢၢ်ဝဲဒၣ်အဂီၢ်န့ၣ်တဆံးတက့ၢ်လီၤ. လၢတၢ်ဂ့ၢ်တခါအံၤအဖီခိၣ်ဃီန့ၣ် ယနီၢ်ကစၢ်ဒၣ်ယဲ ယၤဒီးယမါ ပတဲသကိးဘၣ်က့ၤဒီးဖုဘီအဖိဒိၣ်မုၣ် လၢတၢ်အိၣ်သးဘၣ်ဃးဒီး ပကတဲလၢ ဖုဘီအဖိဒိၣ်မုၣ်န့ၣ် အဝဲအိၣ်လၢသုးက့ယဲၢ်တကပၤ, အဝဲတသ့ၣ်ညါတၢ်အိၣ်သးလၢသုးက့ယဲၢ်တကပၤ, မ့မ့ၢ်ပဝဲဒၣ်န့ၣ် ပတအိၣ်လၢသုးက့ယဲၢ်ဘၣ်ဒီး ပတသ့ၣ်ညါသုးက့ယဲၢ်တၢ်အိၣ်သးဘၣ်. ခီဖျိလၢပတဲသကိးဘၣ်တၢ်ဒီးအီၤဒီး ပသ့ၣ်ညါလိာ်သးပှၤလၢသုးက့ယဲၢ်သ့ၣ်တဖၣ်အိၣ်အဃိဒီး ပသ့ၣ်ညါဘၣ်သုးက့ယဲၢ်တၢ်အိၣ်သး ဖုဘီအဖိဒိၣ်မုၣ်န့ၣ် တဲသကိးဘၣ်က့ၤတၢ်ဒီးပှၤန့ၣ် တဲဝဲဒ်အံၤ, သုကွၢ်တၢ်မ့ၢ်ထံ, ဖုဘီတဲဝဲဒၣ် သုကွၢ်တၢ်မ့ၢ်ထံ, အခီပညီန့ၣ် ခိၣ်နၢ်လၢအဂဲၤဆၢထၢၣ်လၢတၢ်မ့ၢ်တၢ်တီ လၢကဂဲၤဆၢထၢၣ်လၢအပှၤကလုာ်ဂီၢ်တီတီလိၤလိၤန့ၣ် အိၣ်ဖဲလဲၣ်, သုမ့ၢ်ထံၣ်န့ၢ်အီၤဒီးပီအခံ ဖုဘီအဖိဒိၣ်မုၣ်အနီၢ်ကစၢ်ဒၣ်ဝဲန့ၣ် အဲၣ်ဒိးဂုာ်ကျဲးစၢးဝဲဒၣ်လၢပှၤလၢသုးက့ယဲၢ် ခိၣ်နၢ်လၢသုးက့ယဲၢ်သ့ၣ်တဖၣ်န့ၣ် လၢအတမၤသကိးဒီး NCA ဘၣ်သ့ၣ်တဖၣ်န့ၣ် အဲၣ်ဒိးဝဲဒၣ်လၢဟဲက့ၤဖီလာ်က့ၤစုဒီးသုးခိၣ်နၢၤဒါဒီးအိၣ်က့ၤလၢသုးခိၣ်နၢၤဒါအတၢ်တီခိၣ်ရိၣ်မဲဖီလာ်ကိးဂၤဒဲးန့ၣ် အဝဲအိၣ်ဒီးတၢ်ဂုာ်ကျဲးစၢးဝဲ ဂုာ်ကျဲးစၢးတဲနၢ်ပၢၢ်ဝဲဒၣ်ခိၣ်နၢ်လၢသုးက့ယဲၢ်သ့ၣ်တဖၣ်န့ၣ် အန့ၣ်ယတဲသကိးဘၣ်က့ၤဒၣ်ဒီး အဝဲဒၣ်အဃိဒီးပသ့ၣ်ညါတၢ်အိၣ်သးဝဲလီၤ. မ့တမ့ၢ်ဘၣ်လၢသုးက့ယဲၢ်ယလဲၤတတုၤနီတဘျီဘၣ်ဒီး ယတသ့ၣ်ညါတၢ်အိၣ်သးဘၣ်. ခီဖျိလၢပတဲသကိးဘၣ်က့ၤဒၣ် ပဒံးပသကိးရၤလီၤသးလၢသုးက့ကိးဘ့ၣ်ဒဲး, သုးက့ဖဲလဲၣ်တဘ့ၣ်တၢ်အိၣ်သးဖဲလဲၣ်န့ၣ် ပအိၣ်ဝဲ ပဘၣ်ထွဲလိာ်သးခဲလၢာ်လီၤ. လၢတၢ်န့ၣ်အဃိန့ၣ် ပသ့ၣ်ညါထွဲတၢ်အိၣ်သးဝဲန့ၣ် မ့ၢ်လၢ သုးက့ယဲၢ်တၢ်ဂ့ၢ်ကီမ့ၢ်ပၢၢ်ဒီး ပသ့ၣ်ညါဘၣ်သုးက့ယဲၢ်တၢ်အိၣ်သး, သုးက့တၢတၢ်ဂ့ၢ်ကီမ့ၢ်ပၢၢ်ဒီး ပသ့ၣ်ညါဘၣ်သုးက့တၢတၢ်အိၣ်သး, သုးက့ဖဲလဲၣ်တဘ့ၣ်တၢ်ဂ့ၢ်ကီမ့ၢ်ပၢၢ်ဒီး ပသ့ၣ်ညါဘၣ်သုးက့ဝဲန့ၣ်အတၢ်အိၣ်သး, လၢတၢ်ဂ့ၢ်တခါဝံၤအဖီခိၣ်ဃီဒီး နဲနဲအဲၣ်ဒိးတဲဒုးနၢ်ဟူဘၣ်ကမျၢၢ် ကီၢ်ပူၤကီၢ်ချၢလၢ တဆံးတက့ၢ်ဒ်လဲၣ်. တၢ်လၢယဘၣ်သးတဲန့ၣ် ပဝဲဒၣ်အံၤ ပဟ့ၣ်တၢ်ကစီၣ်န့ၣ် ပမ့ၢ်တသ့ၣ်ညါတၢ်လီၤတံၢ်လီၤဆဲးဘၣ်န့ၣ် ပတဟ့ၣ်ဘၣ်. ပသ့ၣ်ညါတၢ်လီၤတံၢ်လီၤဆဲးအဃိန့ၣ်ဒီး ပဟ့ၣ်လီၤတၢ်ကစီၣ်လီၤ. ဘၣ်မနုၤလဲၣ်န့ၣ် ပက့ၤကွၢ်က့ၤလၢအပူၤကွံာ်ဒီးကစၢ်န့ၣ်လီၤ. ပဝဲဒၣ်က့ၤ လၢပတချုးမၤတၢ်ကစီၣ်သ့ၣ်ဒံးဘၣ်ခါန့ၣ်က့ၤ ပဘၣ်သးသ့ၣ်ညါတၢ်ဂ့ၢ်တၢ်ကျိၤလီၤတံၢ်လီၤဆဲးန့ၣ် ပဟးကနၣ်တၢ်ကစီၣ် ဘၣ်ဆၣ်သနာ်က့န့ၣ် ကဒီးလၢပမၤက့ၤဒီးတၢ်ကစီၣ်ဝဲန့ၣ် ပဟးထံၣ်ဘၣ်တၢ်ကစီၣ်သ့ၣ်တဖၣ်အမဲာ်ညါအလံၣ်အလီအိၣ်ဒီဒူၣ်လီၤအဃိန့ၣ် ပမ့မ့ၢ်ပှၤဟ့ၣ်တၢ်ကစီၣ်ဖိန့ၣ် မ်ပကဟ့ၣ်ဘၣ်တၢ်ကစီၣ်တီတီလိၤလိၤတက့ၢ်. တၢ်ကစီၣ်လၢပှၤဆှၢန့ၢ်ပှၤန့ၣ် ပကပဲာ်ထံနီၤဖးဒီး ပကဟ့ၣ်လီၤတီတီလိၤလိၤတက့ၢ်မး. ဘၣ်မနုၤလဲၣ်န့ၣ် ပှၤထံဖိကီၢ်ဖိနာ်က့ အဲၣ်ဒိးသ့ၣ်ညါတၢ်မ့ၢ်တၢ်တီအဃိန့ၣ်ဒီး ခိးကွၢ်လၢ်ဝဲလၢဒၣ် တၢ်ကစီၣ်န့ၣ် ကဟဲလီၤလီၤ အဝဲသ့ၣ်ကွၢ်ဝဲဒီး ပဲာ်ထံနီၤဖးဝဲဒ်န့ၣ်အဃိန့ၣ် အဝဲတၢ်ကစီၣ်န့ၣ် ပဟ့ၣ်လီၤန့ၣ် ပမ့ၢ်သ့ၣ်ညါမူမူနီၢ်နီၢ်မး လီၤတံၢ်လီၤဆဲးမး ပဟ့ၣ်လီၤဘၣ်နီၤ. တၢ်လၢယဘၣ်သးတဲန့ၣ်ကအံၤ ပအိၣ်တနံၤန့ၣ် ယသကိးမုၣ်တဂၤန့ၣ် ဆဲးဃုယၤ, ဆဲးဃုယၤန့ၣ် လၢညါဂၤန့ၣ် ပမၤတၢ်မၤပူၤဃီလီၤ. အဝဲဒၣ်လၢခံန့ၣ် အဝဲဒၣ်ဆဲးဃုယၤ အဝဲတဲယၤကလဲၣ်န့ၣ်, အဝဲတဲယၤကလဲၣ်န့ၣ် မ့ၢ်ဝဲပလဲၤအိၣ်ကိးအီၤ, မ့ၢ်ဝဲပလဲၤအိၣ်ကိးဒီး ပလဲၤအိၣ်ကိးအီၤ, ပလဲၤအိၣ်ကိးဒီးအဝဲတဲလီၤပျးယၤအဂ့ၢ်အကျိၤလၢအဝဲဒၣ်န့ၣ်မ့ၢ်ဒၣ်ဖုဘီအဖိဒိၣ်မုၣ်လီၤဒ်အံၤဒ်နုၤ လၢအပူၤကွံာ်န့ၣ် ပမၤသကိးတၢ်ပူၤဃီလီၤ. နာ်က့ယတသ့ၣ်ညါအီၤလၢဖုဘီအဖိဒိၣ်မုၣ်ဘၣ်. သနာ်က့န့ၣ်ခဲအံၤန့ၣ် အဝဲတဲပျးလၢသးဝဲဒၣ်မ့ၢ်ဒၣ်ဖုဘီအဖိဒိၣ်မုၣ်တံၤနီၢ်တဂၤလီၤ တဲဝဲဒၣ်. ဝဲဒၣ်အဝဲဒၣ်တဲပျးပှၤဖုဘီအတၢ်ဖံးတၢ်မၤအဂ့ၢ်အကျိၤတဆံးတက့ၢ်ဒီး လၢသုးက့ယဲၢ်ဂီၤအတၢ်အိၣ်သးတဆံးတက့ၢ် အဝဲဒၣ်န့ၣ် အဲၣ်အပှၤကလုာ်ကအဲၣ်မၤတၢ်တီတီလိၤလိၤလီၤ ပွ့ၢ်ပွ့ၢ်လ့ၤလ့ၤလီၤ အဝဲဒၣ်န့ၣ် ပျးပျးသးသးလီၤမၤတၢ် အဝဲဒၣ်န့ၣ် ပကတဲယၤလဲၣ် ဒ်သိးအဖါတံၢ်တဲအီၤအသိးလီၤ လၢဒ်သိးယဝၤတဲမုၢ်ကသးန့ၣ် တဲဝဲဃုကွၢ်တၢ်မ့ၢ်ထံမ့ၢ်ဆးဒီး တၢ်ဘၣ်ဖဲလဲၣ်ဒီးပိာ်ခံဒီးမၤစၢၤဖဲန့ၣ်န့ၣ် အဝဲန့ၣ်အဝဲတဲပှၤ အဝဲန့ၣ်အဝဲတဲပှၤ အဝဲဒၣ်နာ်က့ အဝဲဒၣ်နာ်က့ မၤစၢၤအပှၤကလုာ်ကနာ်က့ အတၢ်ကရၢကရိတအိၣ်နီတဖုဘၣ် မၤဝဲတဂၤလီၤန့ၣ် အဝဲတသ့ၣ်ညါဘၣ်လၢကမၤဃုမၤသကိးတၢ်ကရၢကရိမနုၤလဲၣ်န့ၣ် ခီဖျိလၢအဝဲဒၣ် အိၣ်တနံၤန့ၣ် အဝဲဒၣ်ကွၢ်အဝဲဒၣ်တၢ်ကစီၣ်န့ၣ် ထံၣ်ဝဲဒၣ်လၢပဝဲနီၢ်ဒီမါဝၤခံဂၤ ပဟ့ၣ်လီၤတၢ်ကစီၣ်န့ၣ် အဝဲဒၣ်န့ၣ်ကသ့ၣ်ညါယၤ သ့ၣ်ညါယၤအဃိန့ၣ်ဒီး အဝဲထံၣ်ဘၣ်ယတၢ်ကစီၣ် ပတၢ်ကစီၣ်ဝဲန့ၣ်ဒီး အဝဲဆဲးကျၢလီၤယၤဒီး မ့ၢ်ယလဲၤအိၣ်ကိးကန့ၣ်မး အခီၣ်ထံးသးန့ၣ် ပလဲၤအိၣ်ကိးန့ၣ်ဒီး အဝဲဒၣ်တဲပျးပှၤတဆီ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 ဝံၤတသ့ဒီး အဝဲ ထံၣ်ဝဲလၢဒၣ် ပတဲလီၤတၢ်ဒ်အံၤဒ်နုၤဒီး အဝဲဒၣ်သူၣ်ခုသးခုဒီး မၤသးယဲသိး အသးခုဘီတဲန့ၢ်ပှၤန့ၣ် တဲဝဲတၢ်ကဒီးအနံၤဝဲဒီးဆူညါန့ၣ် သ့ၣ်ညါယၤခီလၢယအိၣ်လၢသုကရူၢ်ကရၢအပူၤအီၤ တဲဝဲ ယကမၤဃုမၤသကိးတၢ်ဒီးသုလီၤ. လၢယကမၤ ယဲဒၣ်ယမၤတၢ်န့ၣ် ယကရူၢ်ကရၢတအိၣ်နီတဖုဘၣ် ယတသ့ၣ်ညါမညီဘၣ်အဃိန့ၣ် ခဲအံၤန့ၣ် ကတနံၤဝဲဒီးဆူညါန့ၣ် ပာ်ပနီၣ်ယၤလၢယမ့ၢ်သုကရၢဖိ ယမ့ၢ်သု ယမၤဃုမၤသကိးတၢ်ဒီးသုလီၤ တဲဝဲ အဝဲဒၣ် တဲပျးပှၤတၢ်ခဲလၢာ်ခဲဆ့လီၤအဃိန့ၣ်န့ၣ် ခီဖျိလၢပသ့ၣ်ညါတၢ်အိၣ်သးဒ်န့ၣ်အဃိန့ၣ်န့ၣ် ပပဲာ်ထံနီၤဖးဝဲတၢ်ဘၣ်ဒီးတၢ်ကမၣ် ဒီးပပိာ်ဝဲတၢ်ဘၣ်ဒီးတၢ်ကမၣ်အခံ ပကဘၣ်ပိာ်ဖဲလဲၣ်တဘိလဲၣ် ပကဘၣ်အိၣ်ဖဲလဲၣ်တဂၤလဲၣ်န့ၣ် ပသ့ၣ်ညါအဃိန့ၣ်ဒီး ပသ့ၣ်ညါတၢ်မ့ၢ်တၢ်တီအဃိန့ၣ်ဒီး ပဟဲတဲဖျါဒီးဘၣ် ပုၢ်ဖိဝဲၢ်ဖိသရၣ်သမါသူၣ်က့သးပှၢ်လၢ ပှၤလၢကလံၤကျါသ့ၣ်တဖၣ်န့ၣ်လီၤ. လၢတၢ်န့ၣ်အဃိဃိန့ၣ်န့ၣ် အဝဲ ပ အါဘျီန့ၣ် ပတဲဖုဘီအဂ့ၢ်လီၤ. ခီဖျိလၢပသ့ၣ်ညါတၢ်မ့ၢ်တၢ်တီတၢ်လီၤတံၢ်လီၤဆဲးအဃိန့ၣ်ဒီးပတဲလီၤနီၤ. တမ့ၢ်ပဟးတဲနါစိၤတၢ်ဘၣ် တခါဝဲန့ၣ် ဝံၤဒီးခံခါတခါဂီၢ် ယဘၣ်သးတဲလၢဒ်သိးမုၢ်ကသိးလၢ ဖုသုးခိၣ်ကျၢၢ်နၢၤဒါအတၢ်ဟဲလၢကီၢ်ချၢန့ၣ်မး တၢ်လၢခိၣ်နၢ်န့ၣ်ကဘၣ်မ့ၢ်ယၤန့ၣ် ခိၣ်နၢ်န့ၣ်ကဘၣ်ဟးအိၣ်သကိးအဒံၣ်အဖိလၢအလီၤထွံလီၤယိာ်န့ၣ် ကဘၣ်ဟးဒီးကရၢကရိက့ၤဝဲ ကဘၣ်ဟးတဲနၢ်ပၢၢ်က့ၤဝဲ ကဘၣ်ဟ့ၣ်ကူၣ်ဟ့ၣ်ဖးက့ၤဝဲ မနုၤမတၤဒ်န့ၣ်ဒ်အံၤ ဘၣ်မနုၤလဲၣ် အထံဖိကီၢ်ဖိန့ၣ်ခီအဲၣ်အီၤ ပာ်လုၢ်ပာ်ပှ့ၤအီၤ ပာ်ကဲအီၤအဃိန့ၣ်ဒီး အဲၣ်ဒိးထံၣ်ဘၣ်ဝဲအဃိန့ၣ်ဒီး ဒီးကီၤလၤဝါကီၢ်ခီ စတဲကီၢ်အိၣ်တဘျုးဘ့ၣ် ကီၢ်အိၣ်တဘျုးဘျုးဘ့ၣ်ညါဒီး အဝဲခီ ပှၤအဲၣ်ဒိးထံၣ်အီၤကီၢ်ကိးဘ့ၣ်ဒဲး အဝဲဒၣ်ခီ ဒီးဒ်သိးဒီးအဖိအလံၤဘၣ်သးထံၣ်အီၤဒီး အဝဲနာ်က့ခီဒီးအဲၣ်ဒိးလဲၤကလီၤ သနာ်က့န့ၣ် အဝဲဒၣ်ဟးဝဲဒၣ်တတကုၤလၢၤဘၣ် ထဲဟးဝဲအံၤန့ၣ်န့ၣ် လီၢ်ခံန့ၣ် တၢ်ကဲထီၣ်သးအမျိုးမျိုးအကလုာ်လုာ်လီၤ. ဘၣ်ဆၣ်သနာ်က့န့ၣ် အဝဲ ယအဲၣ်ဒိးတဲဘၣ်သးလၢ ဖုသုးခိၣ်ကျၢၢ်နၢၤဒါန့ၣ် သ့ၣ်ထီန့ၣ်ဘၣ်ကလံၤဆူၣ်က ကဘၣ်ဒၣ်ဝဲဘၣ်နီတဘၣ် ဆိကမိၣ်တၢ်နီတမံၤတဂ့ၤ ဖုသုးခိၣ်ကျၢၢ်နၢၤဒါအတၢ်ဖံးတၢ်မၤအိၣ်န့ၣ် နမၤတၢ်န့ၣ် တၢ်ဖံးတၢ်မၤနတၢ်လဲၤအိၣ်ဒီးလဲၤယၤဂီၢ် တလိၣ်ကနၣ်ဃုာ်ပှၤလၢအတဲတၢ်လၢန့ၣ်လၢအံၤတဂ့ၤ. အဝဲပှၤလၢအနၢ်ပၢၢ်ဖုသုးခိၣ်ကျၢၢ်နၢၤဒါန့ၣ် အိၣ်ဝဲဒၣ်ဒီဒူၣ်လီၤအဃိန့ၣ် ယဘၣ်သးတဲယဲန့ၣ်မ့ၢ်နီၤ. ဝံၤဒီးန့ၣ် လၢဒ်သိးယဝၤတဲမုၢ်ကသးန့ၣ်လီၤ အပျးယတၢ်ဂီၤခါန့ၣ်ဘၣ် လၢ phone န့ၣ် အဝဲဒၣ် ပှၤသ့ၣ်တဖၣ်လၢ အမၤသဘံၣ်သဘုၣ်တၢ်န့ၣ်မ့ၢ်နီၤ. တၢ်အံၤန့ၣ် ပမ့ၢ်ဒၣ်ပှၤကညီဖိ တကလုာ်ဃီ တဒူၣ်ဃီ တမျိုးဃီ တသွံၣ်ဃီ တညၣ်ဃီ မ့ၢ်ဘၣ်တဲန့ၣ် အဃိန့ၣ်န့ၣ် ပတအဲၣ်ဒိးထံၣ်အၢထံၣ်သီတဲအၢတဲသီလိာ်သးဘၣ်. ဘၣ်မနုၤလဲၣ် ပမ့ၢ်ဒၣ်ကညီအသွံၣ်ဒၣ်ဒ်သိးသိးလီၤ, မၤတၢ်န့ၢ်အဝဲတၢ်ဂီၤန့ၣ်တဘ့ၣ်ဖိတဘ့ၣ်ဖိန့ၣ် ပအဲၣ်ဒိးအိၣ်ဃူအိၣ်ဖိး, ပအဲၣ်ဒိးဟ့ၣ်ဂံၢ်ဟ့ၣ်ဘါလိာ်သးလီၤ. ဘၣ်ဆၣ်သနာ်က့ဒီး ယအဲၣ်ဒိးတဲခီန့ၣ် ပအဲၣ်ဒိးလၢသုဃုထံၣ်ဝဲဒၣ်တၢ်မ့ၢ်တၢ်တီဖီနီၤ, ပအဲၣ်ဒိးလၢသုဃုထံၣ်ဝဲဒၣ် လိုက်ကွၢ်တဘ့ၣ်တဘ့ၣ်, အဝဲသရၣ်မူမူအ့ ဒီးမုၢ်ကုၢ်တဘ့ၣ်န့ၣ်ခီ အသကိး အဝဲသရၣ်ဝါ face page ဒီးအသကိးဖိသ့ၣ်တဖၣ် တၢ်ဂီၤသ့ၣ်တဖၣ်ဝဲန့ၣ်န့ၣ်န့ၣ် မ့ၢ်ဒၣ် အဝဲသ့ၣ်ပကတဲလၢမ့ၢ်ဒီးပပှၤကလုာ်ကဲကဲလီၤနီၤ. အဃိန့ၣ်န့ၣ် အဝဲသ့ၣ်န့ၣ် ကူၣ်ဘၣ်ကူၣ်သ့ သ့လံာ်သ့လဲၢ် အိၣ်ဒီးတၢ်သ့ၣ်ညါနၢ်ပၢၢ်အဃိန့ၣ် ပပာ်လုၢ်ပာ်ပှ့ၤအဝဲသ့ၣ်သပှၢ်လီၤ. လၢညါဂၤဒီး ပတိစၢၤမၤစၢၤဘၣ်ဒံး လၢပတမၤဒံးတၢ်နီတမံၤဒံးဘၣ်အခါန့ၣ်န့ၣ် သုးက့ယဲၢ်န့ၣ် ပှၤဃုထၢဝဲဒၣ်ကျိၣ်စ့ ပှၤပိာ်ထီၣ်ဝဲဒၣ် donation ဖိတၢ်ဖိသ့ၣ်တဖၣ်ဒီး ပမၤစၢၤဘၣ်မၤမၤလီၤ. ဖဲအခါန့ၣ်ခီဒီး အိၣ်ဒၣ်ဖုဘီတဂၤလီၤဒီး လၢအဆၢထၢၣ်တၢ်မ့ၢ်တၢ်တီန့ၣ် ပအဲၣ်သပှၢ်လီၤ ပစဲးသပှၢ်လီၤ. မုၢ်နံၤခံကတၢၢ်န့ၣ် ပကတဲယဲလဲၣ်န့ၣ် ပပှၤကလုာ်သ့ၣ်တဖၣ်အံၤ ပပာ်လုၢ်ပာ်ပှ့ၤ ဖးအါဖးဆါညါ ဖးဒိၣ်ညါ, ဘၣ်ဆၣ်သနာ်က့န့ၣ် အဝဲသ့ၣ်အတၢ်ထံၣ်န့ၣ် မ့ၢ်တၢ်ထံၣ်ဒ်လဲၣ်ဒ်လဲၣ်န့ၣ် ပတသ့ၣ်ညါဘၣ်. ပဘၣ်သးတဲယဲလဲၣ်န့ၣ် ပအိၣ်ဒီးပယွၤပကစၢ်တဂၤ လၢအမ့ၢ်ဝဲတၢ်အဲၣ်တၢ်ကွံအပၢ် တၢ်တီတၢ်လိၤအပၢ် တၢ်စီတၢ်ဆှံအပၢ်, ပမ့ၢ်ဝဲဒၣ် တၢ်တီ ယွၤပကစၢ်န့ၣ် အဖိလီၤန့ၣ် ပမၤတၢ်န့ၣ်မံၤဂ့ၤတမံၤဂ့ၤန့ၣ် ပကမၤဖဲပသးန့ၣ်မ့ၢ် ပသုတဆိကမိၣ်ဒီးတဂ့ၤ. ပကကွၢ်ဒ်လၢယွၤပကစၢ်အတၢ်ဘၣ်သး, မ့ၢ်ယမၤတၢ်အံၤကြၢးဧါတကြၢးဧါ, မ့ၢ်အဘၣ်တဘၣ် ယမ့ၢ်မၤတၢ်လၢတဂ့ၤဘၣ်ဒီး ယွၤယကစၢ်န့ၣ်ကဟ့ၣ်ကဒါက့ၤယၤတၢ်လၢတဂ့ၤဘၣ်. ယမ့ၢ်မၤတၢ်လၢအဂ့ၤဒီး ယွၤယကစၢ်န့ၣ်ကဟ့ၣ်ကဒါက့ၤယၤတၢ်လၢအဂ့ၤလီၤန့ၣ် အဝဲ ပအဲၣ်ဒိးလၢပဆိကမိၣ်ထီၣ်က့ၤတၢ်ဂ့ၢ်သ့ၣ်တဖၣ်န့ၣ်တစဲးဖိမ့ၢ်နီၤ. ဘၣ်မနုၤလဲၣ်န့ၣ် တၢ်မၤတခါလၢသုမၤဝဲအံၤခီဒီး မ့ၢ်သုထံၣ်လၢအကျဲဒ်လဲၣ်ဒ်လဲၣ်ဒုန့ၣ် ပနၢ်တပၢၢ်ပိာ်ထွဲသုခံဘၣ်နီၤ. ဘၣ်မနုၤလဲၣ်န့ၣ် ဖုသကိးကျၢၢ် ဖုသကိးဘီကၠီၣ်နာ်က့တဲဝဲလီၤဒီး ကွၢ်လၢ ပှၤလၢအဂဲၤဆၢထၢၣ်လၢတၢ်မ့ၢ်တၢ်တီန့ၣ် ပိာ်ယၤခီအခံတဲန့ၢ်အဖိဒိၣ်မုၣ်န့ၣ် တဲဝဲလီၤဒီး တဲဝဲလံဒီး အဝဲသုဝဲကရၢခီ သုမၤတၢ်ဒ်လဲၣ်ဒ်လဲၣ်ခီဒု သုတၢ်ဆိကမိၣ်ဆှၢသုဒ်လဲၣ်ဒ်လဲၣ်ခီဒု ပနၢ်တပၢၢ်ပိာ်ထွဲသုခံဘၣ်သနာ်က့ တလိၣ်ဘၣ်မၤယၤဂီၤဘၣ်နီတမံၤဘၣ်. နာ်က့ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ယဲယဘၣ်သးတဲကျၢၤဘၣ်က့ၤ ယခိၣ်ယနၢ် ယသုးမုၢ်သံၣ်ဘိအခိၣ်အနၢ်သ့ၣ်တဖၣ် သုးခိၣ်သုးနၢ်သ့ၣ်တဖၣ်ဒ်အံၤလီၤ. တၢ်လၢ သုဝဲသ့ၣ်န့ၣ် သုကဲသုးခိၣ်သုးနၢ်လၢအဒိၣ်အထီလၢခိၣ်နၢ်သ့ၣ်တဖၣ်န့ၣ်မ့ၢ်နီၤ, တၢ်လၢသ့ၣ်ထီန့ၣ်ဘၣ်ကလံၤလီၤ. နာ်က့န့ၣ် ယအဲၣ်ဒိးသုပာ်သုသးဂုာ်ဂုာ်မ့ၢ်နီၤ, အဲၣ်ဒိးဒီးလၢနာ်တၢ်လၢန့ၣ်တဂ့ၤ နာ်တၢ်လၢအံၤတဂ့ၤ တပာ်သုသးဂုာ်ဂုာ်ဒီး ကွၢ်တၢ်လၢအမ့ၢ်အတီတခါဒီး ကွၢ်တၢ်လၢမဲာ်ညါလိၤလိၤဒီး လဲၤသကိးဃူဃူလိၤလိၤ ဆူပတၢ်မၤနၢၤအဖီတၢၣ် ယဘၣ်သးတဲန့ၣ်ကန့ၣ်လီၤမ့ၢ်နီၤ. ဘၣ်မနုၤလဲၣ်န့ၣ် ယတဲဒၣ်အိၣ်တ့ၢ်တစဲးဖိ အဝဲ သရၣ်မုၣ်မူမူအ့န့ၣ် အဝဲ ဖုသကိးဘီကၠီၣ်ဟဲအဖိဒိၣ်မုၣ်န့ၣ်တဲယၤန့ၣ် တဲဝဲဒၣ် အဝဲဒၣ်န့ၣ် ကဲဝဲဒၣ်ထီလၢယ့ဖးဒိၣ်တဂၤလီၤ. က့ၤလီၤလၢကီၢ်ပူၤန့ၣ် တမ့ၢ်က့ၤလီၤ တမ့ၢ်က့ၤလီၤမၤစၢၤပှၤကလုာ်မနုၤမတၤတၢ်နီတမံၤဘၣ်, အိၣ်ဒၣ်က့ၤလီၤဃုသ့ၣ်ညါတၢ်လီၤ တဲဝဲ, က့ၤလီၤဃုသ့ၣ်ညါတၢ် ဒီးက့ၤလီၤ ထီလၢဝဲဒၣ်တၢ်မနုၤမတၤလၢဒၣ်အဝဲအတၢ်ဘၣ်အသးန့ၣ်ဒီး အကဲဝဲဒၣ်ထီလၢယ့ဖးဒိၣ်တဂၤလီၤ တဲဝဲ. အမ့ၢ်တတဲယၤဒ်န့ၣ်ဘၣ်သနာ်က့န့ၣ် ပတၢ်ဆိကမိၣ်ဒုကအိၣ်လီၤမ့ၢ်နီၤ, ပှၤတဂၤဒီးတဂၤန့ၣ် အဝဲ ပှၤတဂၤလၢမၤတၢ်န့ၣ် အတၢ်အိၣ်ဖျါထီၣ်ဒ်လဲၣ်န့ၣ် ပပဲာ်ထံနီၤဖးဘၣ်လီၤမ့ၢ်နီၤ. လၢတၢ်န့ၣ်အဃိဃိန့ၣ်န့ၣ် တၢ်ယဘၣ်သးတဲဘၣ်ထံဖိကီၢ်ဖိကမျၢၢ်ဖိကိးဂၤဒဲး လၢအကွၢ်တၢ်လၢကလံၤကျါသ့ၣ်တဖၣ်န့ၣ်နီၤ, ယဘၣ်သးလၢသုပဲာ်ထံနီၤဖးတၢ်ဘၣ်ဒီး တၢ်ကမၣ် တၢ်ဂ့ၤဒီးတၢ်အၢ, ကဲ သုအဲၣ်ဒိးဃုထၢဖဲလဲၣ်ခါလဲၣ်ဒီး ကွၢ်လၢသုတၢ်ဃုထၢလီၤနီၤ. တမ့ၢ်ပမၢဆူၣ်လိာ်သးဘၣ် ပတဲဆူၣ်လိာ်သးဘၣ်. မ့မ့ၢ်ယဲဒုန့ၣ် ယမၤတၢ်တီတီလိၤလိၤဒီး တၢ်တတီတလိၤဘၣ်န့ၣ် ယတစဲးမၤဘၣ်, ယစုမုၢ်တဂ့ၤဘၣ် ယဒိးတဲာ်ယစုမုၢ်, ယခီၣ်မုၢ်တဂ့ၤဘၣ်ဒီး ယဒိးတဲာ်ယခီၣ်မုၢ်လီၤ. ယဲန့ၣ် ယတဲတီတီလီၤ တဲဖျိဖျိဖျါဖျါလီၤ. ယစုမုၢ်တဂ့ၤဘၣ်ဒီး ယမ့ၢ်တဒိးတဲာ်ဘၣ်, ယခီၣ်မုၢ်မ့ၢ်တဂ့ၤဘၣ်ဒီး ယမ့ၢ်တဒိးတဲာ်ဘၣ်န့ၣ် ယမၤသးဒ်သိးဒီး တၢ်ဘျီၣ်မဲာ်တဂၤသိး တၢ်ဘျီၣ်မဲာ်ကဒဲကဒဲဆှၢလိာ်သး ယတစဲးဘၣ်, ယတအဲၣ်ဒိးလၢတၢ်ဘျီၣ်မဲာ်ဆှၢယၤဘၣ်, ယတပိာ်ဘၣ်သးတၢ်ဘျီၣ်မဲာ်အခံဘၣ်. အဃိန့ၣ်သတးဒီးန့ၣ် ယအဲၣ်ဒိးဟဲတဲဘၣ်သးခီန့ၣ်န့ၣ်န့ၣ် ပကဆိကမိၣ်သကိးတၢ်ဘၣ်ဒီးတၢ်ကမၣ် တၢ်ဂ့ၤဒီးတၢ်အၢဒီး ပကဆိးလီၤပခိၣ်ဒီးမၤသကိးဃူဃူလၢ တၢ်လၢပမုၢ်လၢ်လၢပဖီတၢၣ်န့ၣ်အိၣ်ဖဲလဲၣ်န့ၣ် ပကလဲၤသကိးတၢ်အတုၤတက့ၢ်န့ၣ် မ့ၢ်ယတၢ်ဟဲတဲစှၤဘီန့ၣ်လီၤ. တၢ်ဘျုး OK, မ့မ့ၢ်ယၤန့ၣ် တၢ်ဂ့ၢ်တခါ ယကက့ၤမၤကတၢၢ်က့ၤဒ်အံၤ, ယကတဲဝဲဒၣ်ဘၣ်ဃးဒီးပဒီပုၢ်ဝဲၢ်မုၣ်သရၣ်မုၣ်မူမူအ့ ဒီးအသကိး ဒီးပသရၣ်ဝါ Face Page ဒီးအသကိး, ပသရၣ်ဝါခုၣ်ဒီးအသကိး, ဒီးပှၤသ့ၣ်တဖၣ်န့ၣ်မ့ၢ်ဒၣ်ပပှၤကလုာ် လၢအိၣ်ဒီးတၢ်ကူၣ်ဘၣ်ကူၣ်သ့ ပဘၣ်လုၢ်ဘၣ်ပှ့ၤလီၤ. နာ်က့ဒီးလၢပတၢ်ဘၣ်လုၢ်ဘၣ်ပှ့ၤအဖီခိၣ်န့ၣ် သုအိၣ်ဒီးတၢ်ကူၣ်ဘၣ်ကူၣ်သ့လံ. နာ်သက့ဒီးသုမ့ၢ်ဟ့ၣ်ဂံၢ်ဟ့ၣ်ဘါဒၣ်ပှၤလၢအမၤသကိးဒီးဒုၣ်ဒါ, သုကဟ့ၣ်ဂံၢ်ဟ့ၣ်ဘါအိၣ်ဃူအိၣ်ဃူဝဲဒၣ်ပှၤလၢအကထၢလီၤဝဲဒၣ် သုးခိၣ်သုးနၢ်သ့ၣ်တဖၣ်လၢအဟူးဂဲၤလၢအပှၤကလုာ်အဂီၢ်မ့ၢ်ဂ့ၤ, ဒီးခိၣ်နၢ်သ့ၣ်တဖၣ် ဒီးပှၤကမျၢၢ်သ့ၣ်တဖၣ် လၢအကထၢလီၤအပှၤကလုာ်လၢဒၣ်ဒုၣ်ဒါအကျါ ကကဲထီၣ်ဝဲဒၣ် ပကတဲလၢကကဲထီၣ်က့ၤဝဲဒၣ် ဒုၣ်ဒါသ့ၣ်တဖၣ်အပှၤကလုာ်ဒ်န့ၣ် သုတၢ်ကူၣ်ဘၣ်ကူၣ်သ့အိၣ်ထဲလဲၣ်ထဲလဲၣ်န့ၣ် ပပှၤသုးခံတသ့ဘၣ်. တၢ်လၢယအဲၣ်ဒိးတဲန့ၣ်မ့ၢ်ဒ်န့ၣ်တခါ ဒီးတခါဒီးခီန့ၣ် ပသုးခိၣ်ကျၢၢ်နၢၤဒါန့ၣ် ခဲခဲအံၤန့ၣ် ခီဖျိလၢအဟဲလၢအတၢ်ရဲၣ်တၢ်ကျဲၤ ဟဲလၢထံချၢကီၢ်ချၢလၢကီၢ်အမဲရကၤ အတၢ်အိၣ်သးတၢ်ဖံးတၢ်မၤသ့ၣ်တဖၣ်န့ၣ် ယသ့ၣ်ညါထွဲ, ယသ့ၣ်ညါထွဲအဃိန့ၣ်န့ၣ် အဝဲဒၣ်ဖဲဟဲလၢကီၢ်ချၢအဆၢကတီၢ်န့ၣ် ဒုၣ်ဒါသ့ၣ်တဖၣ်န့ၣ် ပှၤလၢအမၤသကိးဒီးဒုၣ်ဒါသ့ၣ်တဖၣ်န့ၣ် အိၣ်ဒီးအတၢ်ရဲၣ်တၢ်ကျဲၤဒိၣ်ဒိၣ်မုၢ်မုၢ်လၢကမၤလီၤပှီၢ်ဝဲဒၣ် ကီၢ်သူလ့ၤအမ့ၢ်သုးခိၣ်နၢၤဒါတၢ်ဂဲၤဆၢထၢၣ်ဝံၤအံၤ ဂဲၤဆၢထၢၣ်သုတန့ၢ်တဂ့ၤ ဒ်သိးဒီးသုးခိၣ်အဲၣ်ခွံအတၢ်ဂဲၤဆၢထၢၣ်လၢသုးက့လွံၢ်အတၢ်ဂဲၤဆၢထၢၣ်သးန့ၣ် ဂဲၤဆၢထၢၣ်သုတန့ၢ်တဂ့ၤန့ၣ် ဒုၣ်ဒါန့ၣ်အိၣ်ဒီးအတၢ်ရဲၣ်တၢ်ကျဲၤလီၤတံၢ်လီၤဆဲးဒီး ဒုၣ်ဒါန့ၣ်ပျံၤဝဲဒၣ်လၢသုးခိၣ်နၢၤဒါအတၢ်ဂဲၤဆၢထၢၣ်ဝံၤန့ၣ် ကမျၢၢ်ကီၢ်ပူၤကီၢ်ချၢသ့ၣ်တဖၣ်ခဲလၢာ်န့ၣ် အၢၣ်လီၤတူၢ်လိာ်ဒီး ဆီၣ်ထွဲအီၤဒီး တူၢ်လိာ်ဝဲထံၣ်ဃုာ်ဝဲလၢမျးကယၤပှဲၤပှဲၤအဃိန့ၣ် ဒုၣ်ဒါန့ၣ် ပှၤလၢအမၤသကိးဒီးဒုၣ်ဒါသ့ၣ်တဖၣ်မ့ၢ်ဂ့ၤ, ဒုၣ်ဒါသ့ၣ်တဖၣ်မ့ၢ်ဂ့ၤန့ၣ် သူအီၤက့ၤဝဲဒၣ်ပှၤလၢအမၤသကိးဒီးဒုၣ်ဒါလၢအမ့ၢ်ဝဲဒၣ် NCA အခိၣ်အနၢ်သ့ၣ်တဖၣ်န့ၣ် ဂုာ်ကျဲးစၢးမၤဝဲဒၣ်ဒ်သိးဒီး တၢ်သဘံၣ်သဘုၣ် တၢ်ဖုးထံးဖုးထီ တၢ်လီၤမုၢ်လီၤဖး တၢ်ဂီၤစုဂီၤခီ တၢ်ဖီလာ်စု ပာ်ဖှိၣ်မၤသကိးသုတန့ၢ်တဂ့ၤန့ၣ် ဒုၣ်ဒါန့ၣ်အိၣ်ဒီးအတၢ်ရဲၣ်တၢ်ကျဲၤဒ်န့ၣ် လၢတၢ်န့ၣ်အဃိန့ၣ်န့ၣ် ယဘၣ်သးတဲဒီးဟ့ၣ်ဂံၢ်ဟ့ၣ်ဘါဒီးဒုးနၢ်ပၢၢ်ဝဲဒၣ်ခိၣ်နၢ်လၢအဂဲၤဆၢထၢၣ်ဒီးဒုးတၢ်လၢတၢ်မဲာ်ညါသ့ၣ်တဖၣ်န့ၣ် ကိးဂၤဒဲး ပှၤလၢယကိးဒီးအမံၤဘၣ် ပှၤလၢယကိးဒီးအမံၤတဘၣ်ဘၣ် သုးခိၣ်အဲၣ်စ့ဝါမ့ၢ်ဂ့ၤ, သုးခိၣ်ကၠီၣ်သဲးမ့ၢ်ဂ့ၤ, သုးခိၣ်စၢ်လိမ့ၢ်ဂ့ၤ, သုးခိၣ်ဟဲရံးမ့ၢ်ဂ့ၤ, သုးခိၣ်ဒၢဘီမ့ၢ်ဂ့ၤ, ဒီးပှၤလၢအဂုၤအဂၤသ့ၣ်တဖၣ်မ့ၢ်ဂ့ၤန့ၣ် သုကပာ်သးဂုာ်ဂုာ်ဒီး သုကဂဲၤဆၢထၢၣ်တီတီလိၤလိၤလၢသုပှၤကလုာ်အဂီၢ်ဒီး သ့ၣ်ညါကခီလၢသုတၢ်ရဲၣ်တၢ်ကျဲၤအိၣ်ဒ်လဲၣ်ဒ်လဲၣ်န့ၣ် သုကမျၢၢ်အိၣ်လၢသုလီၢ်ခံ, တၢ်ကရၢကရိအိၣ်လၢသုလီၢ်ခံ, သုပှၤကလုာ်အိၣ်လၢသုလီၢ်ခံ လၢကကဲန့ၢ်သုတၢ်ဂံၢ်တၢ်ဘါန့ၣ် သးဆံးနီတဂၤတဂ့ၤ, သးဟးဂီၤနီတဂၤတဂ့ၤ, ဃုာ်ဒီးတၢ်ကရၢကရိအခိၣ်အနၢ်ကိးဂၤဒဲး, ဃုာ်ဒီးကမျၢၢ်လၢအဆီၣ်ထွဲလၢအထံၣ်ဃုာ်ဒၣ်တမံၤဃီကိးဂၤဒဲးန့ၣ် ပကပာ်သးဂုာ်ဂုာ်ဒီး ပကလဲၤသကိးဃူဃူဒူဒူဆူတၢ်မၤန့ၢ်က့ၤ ပကညီအကီၢ်သဘျ့ ကညီအတၢ်ခွဲးတၢ်ယာ်န့ၣ် မ့ၢ်ဒၣ် ပတၢ်ကတိၤ ပတၢ်ပဲာ်ထံနီၤဖးဒီး ပတၢ်ကတိၤဟ့ၣ်ဂံၢ်ဟ့ၣ်ဘါဒီးဆၢဂ့ၤဆၢဝါလၢခံကတၢၢ်န့ၣ်လီၤ. တၢ်ဘျုး ယွၤဆိၣ်ဂ့ၤပှၤလၢအကွၢ်လၢကလံၤကျါ လၢအဲၣ်တၢ်မ့ၢ်တၢ်တီသ့ၣ်တဖၣ်ကိးဂၤဒဲး.